နၤလၢအဂ့ၤ, နၤလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်တဘျီကဒီး, ဒီပုၢ်ဝဲၢ်သ့ၣ်ခဲခါအံၤလၢယိၤကီၢ်မုၢ်နၤခီ 11 နၣ်ရံၣ် 19 ပနံး, တၢ်ကစီၣ်ခိၣ်တီန့ၣ်ဒီး ယဟံး အဝံသးစူၤ တၢ်ကစီၣ်န့ၣ် ယဟံးန့ၢ်လၢ Thairath Online အကွဲးလီၤဝဲဒၣ်တၢ်ကစီၣ်ခိၣ်တီ တဲဝဲဒၣ် Trump บอกชาวอิหร่านประท้วงต่อไป ลั่นความช่วยเหลือกำลังมา အဝဲန့ၣ်မ့ၢ်တၢ်ကစီၣ်အခိၣ်တီ တဲဝဲဒၣ်လၢအမဲရကၤအကီၢ်ခိၣ် Donald Trump အဝဲတဲဘၣ်ဝဲဒၣ်ပှၤ Iran န့ၣ် တဲဝဲပာ်ဖျါထီၣ်ဆိဘၣ်စၢၤသုသးစၢ်ကီၢ် တၢ်မၤစၢၤန့ၣ် ကလဲၤလၢအဆိအချ့အံၤလီၤ. အဝဲန့ၣ် တၢ်ကစီၣ်ခိၣ်တီလၢပှၤကညီအကျိာ် ကွဲးလီၤဝဲဒၣ်ဖဲလါထီၣ် 13 သီ 2026, ဖဲမုၢ်နၤခီအနၣ်ရံၣ် 10:51 ပနံး ဖဲအပူၤကွံာ် တကၠိဖိဒံးလီၤနီၤ. တၢ်ကစီၣ်န့ၣ် ကွဲးဝဲဒၣ်အဆူမဲာ်ညါ တဲဝဲဒၣ်လၢ အမဲရကၤကီၢ်ခိၣ် Donald Trump post လီၤဝဲဒၣ်ဖဲတၢ်တနံၤညါအံၤ ဖဲ 13 2026, အဝဲ post လီၤဝဲဒၣ်လၢ Truth Social Media အပူၤ, အဝဲဃ့ထီၣ်ဝဲဒၣ်လၢပှၤ Iran သ့ၣ်တဖၣ်န့ၣ် တဲဝဲဒၣ်လၢသုပာ်ဖျါထီၣ်ဆိဘၣ်စၢၤသုသးစၢ်ကီၢ်, ဝံၤဘျီန့ၣ် တဲဝဲဒၣ်လဲၤနုာ်လီၤဟံးန့ၢ်ကွံာ်ပဒိၣ်အတၢ်လီၢ် တတီၤဘၣ်တတီၤ တတီၤဘၣ်တတီၤ လၢသုလဲၤဟံးအီၤန့ၢ်သ့ၣ်တဖၣ်န့ၣ်, ဝံၤဘျီန့ၣ် တဲဝဲဒၣ်မ့မ့ၢ်လၢသးဝဲတခီန့ၣ်ဒီး တၢ်အိၣ်ဖှိၣ် လၢသးတိာ်ပာ်လၢသးကတၢၣ်ပီၣ်ကတိၤသကိးဒီး Iran သ့ၣ်တဖၣ်န့ၣ် တၢ်အိၣ်ဖှိၣ်သ့ၣ်တဖၣ်န့ၣ် သး cancel ကွံာ်ခဲလၢာ်လံ. ဝံၤဘျီန့ၣ် အဝဲအၢၣ်လီၤပှၤ Iran သ့ၣ်တဖၣ်လၢတဲဝဲဒၣ် တၢ်မၤစၢၤလၢသုဂီၢ်န့ၣ် ကလဲၤလီၤ. အဝဲန့ၣ်မ့ၢ်ဝဲဒၣ်တၢ်ဟ့ၣ်ဂံၢ်ဟ့ၣ်ဘါဝဲဒၣ်ပှၤ Iran သ့ၣ်တဖၣ်, ဝံၤဘျီန့ၣ် တၢ်ကစီၣ်န့ၣ်ဒီး အဝဲကွဲးဝဲဒၣ် ကကးအံၤလၢယိၤကျိာ်န့ၣ် ကွဲးလီၤဝဲဒၣ် အဝဲ translate ထီၣ်က့ၤဝဲဒၣ် အမဲရကၤအကီၢ်ခိၣ်အတၢ်ကတိၤလၢ Truth Social အပူၤ translate ထီၣ်က့ၤဝဲဒၣ်လၢယိၤကျိာ် တဲဝဲဒၣ်ကကးအံၤ เหล่าผู้รักชาติชาวอิหร่านจงประท้วงต่อไป ပှၤအဲၣ်ထံအဲၣ်ကီၢ် Iran ဖိသ့ၣ်ဧၢ, ပာ်ဖျါထီၣ်သုသးဆူမဲာ်ညါကၢ်ခီ, จงเข้ายึดหน่วยงานและสถาบันต่างๆของพวกคุณ လဲၤဒီးနုာ်လီၤဟံးန့ၢ်ကွံာ် ပဒိၣ်အတၢ်ဖံးတၢ်မၤလီၢ်သ့ၣ်တဖၣ်နီၤ. ဝံၤဘျီန့ၣ် တဲဝဲဒၣ် จงเก็บรายชื่อของพวกฆาตกร และพวกที่ใช้ความรุนแรงเอาไว้ ဟံးဃာ်ပှၤလၢအသူတၢ်ဆူၣ်မဲာ်ကဲၤမဲာ် ပှၤလၢအမၤသံသုသ့ၣ်တဖၣ်န့ၣ် အမံၤအသၣ် ပာ်ဃာ်အီၤ တဲဝဲ พวกมันจะต้องชดใช้อย่างสาสม ပှၤသ့ၣ်တဖၣ်န့ၣ် ကဘၣ်လီၤက့ၤဝဲဒၣ်တၢ်အလုၢ်အပှ့ၤလၢအမၤသံသုသ့ၣ်တဖၣ်အံၤန့ၣ် ကၢကဒၢကလာ်န့ၣ်လီၤ. ผมได้ยกเลิกการประชุมทั้งหมดกับเจ้าหน้าที่อิหร่าน တဲဝဲခဲခါအံၤန့ၣ် တၢ်အိၣ်ဖှိၣ်လၢသးတိာ်ပာ်လၢသးကအိၣ်ဖှိၣ်ဒီး Iran အပှၤဘၣ်မူဘၣ်ဒါန့ၣ် သး cancel ကွံာ်ခဲလၢာ်လံ จนกว่าการเข่นฆ่าผู้ประท้วงอย่างไร้สติจะยุติลง တဲဝဲဒၣ် တၢ်ကအိၣ်ခိးတုၤလၢတၢ်မၤသံပှၤစီပှၤဆှံသ့ၣ်တဖၣ်အံၤန့ၣ် ကပတုာ်လီၤကွံာ်ဝံၤမး, ဝံၤဘျီန့ၣ် တဲဝဲ ความช่วยเหลือใกล้จะถึงแล้ว MIGA MIGA တဲဝဲဒၣ်လၢတၢ်လဲၤ တၢ်မၤစၢၤသ့ၣ်တဖၣ်န့ၣ် လဲၤကတုၤလီၤ. ကွဲးလီၤဝဲဒၣ်လၢ MIGA တၢ်န့ၣ် အခီပညီန့ၣ်ဒီး တဲဝဲဒၣ် ทำให้อิหร่านกลับมายิ่งใหญ่อีกครั้ง မ် Iran ထံကီၢ်န့ၣ် ကဟဲက့ၤ ဂုၤထီၣ်ပသီထီၣ် ဒိၣ်ထီၣ်လဲၢ်ထီၣ်ဆူမဲာ်ညါန့ၣ်လီၤ. ဝံၤဘျီန့ၣ်ဒီး စဲးထီၣ်လီၤဝဲဒၣ်အမံၤ အမဲရကၤကီၢ်ခိၣ် Donald J Trump န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် အမဲရကၤကီၢ်ခိၣ်တၢ်ဟူးတၢ်ဂဲၤဖဲ တယံာ်တမီၢ်ဘၣ်အံၤလီၤ. အဝဲအတၢ်ဟူးတၢ်ဂဲၤတဘျီဃီန့ၣ် ကဲထီၣ်တၢ်ကစီၣ်တပျၢ်ဃီလီၤ. လၢယိၤအတၢ်ကစီၣ်သ့ၣ်တဖၣ်သနာ်က့ မုၢ်နၤ မ့ၢ်ယိၤခဲခါအံၤ 11 နၣ်ရံၣ်ဘျဲၣ်လံဘၣ်ဆၣ်သနာ်က့ဒီး ပှၤဟံးန့ၢ်အတၢ်ကွဲးသ့ၣ်တဖၣ်န့ၣ်ဒီး ကရီကွဲးလီၤလီၤ. ဝံၤဘျီန့ၣ် တဲဝဲဒၣ်လၢအမဲရကၤကီၢ်ခိၣ်အတၢ်ဟူးတၢ်ဂဲၤ တဘျီညါအံၤန့ၣ်ဒီး ကဲထီၣ်ဝဲဒၣ်အသးဖဲလၢ Iran အကီၢ်န့ၣ် အဝဲတၢ်ကစီၣ်န့ၣ် ပာ်ဖျါထီၣ်ဝဲဒၣ်ဒီး Reuters ပှၤမၤတၢ်ကစီၣ် ပှၤလၢအပာ်ဖျါထီၣ်တၢ်တဂၤတပာ်ဖျါမံၤဘၣ်. အဝဲပာ်ဖျါထီၣ်ဝဲဒၣ်ဒီး Reuters တၢ်ကစီၣ် တဲဝဲခဲခါအံၤ ပှၤလၢအပာ်ဖျါထီၣ်သးသ့ၣ်တဖၣ်န့ၣ် လၢတၢ်ဆၢကတီၢ်ခံနွံအတီၢ်ပူၤအံၤ ဘၣ်တၢ်မၤသံကွံာ်ပှၤသ့ၣ်တဖၣ်အံၤ အါန့ၢ်ဒံးအဂၤ 2000 လံ တဲဝဲ. အဃိသတးဒီးန့ၣ် တဲဝဲဒၣ်လၢ แต่เขาโทษว่าผู้ก่อการร้ายคือผู้อยู่เบื้องหลังการเสียชีวิตของทั้งฝ่ายผู้ประท้วงและเจ้าหน้าที่ความมั่นคง ဒီးတဲဝဲပှၤလၢအမၤသံတၢ်သ့ၣ်တဖၣ်န့ၣ် အဝဲတဲဝဲဒၣ်ကကးအံၤ တဲဝဲ ပှၤအၢပှၤသီအိၣ်ထီၣ်လၢပကျါ မၤသံဝဲဒၣ်ပှၤလၢအပာ်ဖျါထီၣ်သးသ့ၣ်တဖၣ် ဒီးမၤသံစ့ၢ်ကီးဝဲဒၣ် ပဒိၣ်အပှၤသ့ၣ်တဖၣ်န့ၣ်လီၤ. တၢ်ကစီၣ်ကွဲးဝဲဒၣ်ဆူမဲာ်ညါ တဲဝဲပှၤခွဲးယာ်ဂ့ၢ်ဝီ HRANA တဖုလၢအဝဲအ office အိၣ်ဝဲဒၣ်လၢကီၢ်အမဲရကၤန့ၣ် အဝဲပာ်ဖျါထီၣ်ဝဲဒၣ်ကကးအံၤ တဲဝဲဒၣ်ဖဲမုၢ်တနံၤဟါခီလီၤန့ၣ်ဒီး တုၤလၢအဝဲစးထီၣ်လၢတၢ်ပာ်ဖျါထီၣ်သးတုၤဝဲဒၣ်လၢမုၢ်တနံၤဟါခီလီၤအံၤန့ၣ် တဲဝဲပှၤဘၣ်တၢ်ဖီၣ်အီၤခဲလၢာ်န့ၣ် အဂၤ 1721 ဂၤ ဝံၤဘျီန့ၣ်ဒီး တဲဝဲဒၣ်လၢ ပှၤလၢအထီဒါဝဲဒၣ် Iran အပဒိၣ်လၢအအိၣ်လၢထံဂုၤကီၢ်ဂၤသ့ၣ်တဖၣ်န့ၣ် အဝဲပာ်ဖျါထီၣ်ဝဲတဲဝဲဒၣ်ခါခါအံၤ ပှၤလၢအပာ်ဖျါထီၣ်သးလၢ Iran အကီၢ်န့ၣ် ဘၣ်တၢ်မၤသံအီၤအါန့ၢ်အဂၤ 2000 လံ. တၢ်ကစီၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ် ทั้งนี้ โดนัลด์ ทรัมป์ เพิ่งประกาศเมื่อเย็นวันจันทร์ที่ผ่านมาว่า จะเก็บภาษีนำเข้า 25% สำหรับสินค้าจากประเทศใดก็ตามที่ทำธุรกิจกับอิหร่าน အမဲရကၤကီၢ်ခိၣ်န့ၣ် ပာ်ဖျါထီၣ်ကဒီးဝဲ တဲဝဲဒၣ်ကထၢဝဲဒၣ်တၢ်ခိတၢ်သွဲ လၢထံကီၢ်လၢအမၤလဲၤမၤကၤဒီး Iran သ့ၣ်တဖၣ်န့ၣ် 25% န့ၣ်လီၤ. ซึ่งเป็นผู้ส่งออกน้ำมันรายใหญ่ အဃိသတးဒီးန့ၣ်ဒီး တဲဝဲဒၣ်ပှၤလၢအမၤလဲၤမၤကၤတၢ်ဒီး Iran သ့ၣ်တဖၣ် ဒီး Iran အကီၢ်န့ၣ်ဒုးပသ့ၣ်ညါလီၤ အဝဲ ခါခါအံၤတၢ်လၢမၤဝဲသ့န့ၣ် အိၣ်ဒၣ်ဆါအီၣ်သိ ဆါဟုၣ်သိလီၤ. တၢ်အသိန့ၣ်ဆါဝဲဒၣ်တန့ၢ်လၢၤဘၣ် အိၣ်ဒၣ်တၢ်ထံကီၢ်လၢ အအဲၣ်ဘၣ်အီၤသ့ၣ်တဖၣ်လိၣ်ဘၣ်သိပှ့ၤဘၣ်ဒီး လဲၤပှ့ၤဟုၣ်ဝဲဒၣ်လၢ Iran အပီၣ်လဲၣ်န့ၣ်လီၤ. မ့မ့ၢ်လၢဖီၣ်သဲစးဒုးပှၤ တအဲၣ်ဆါဘၣ် ပှၤပံးဃာ်အကျဲခဲလၢာ်လီၤ. ဝံၤဘျီန့ၣ် တဲဝဲဒၣ် นอกจากนี้ ทรัมป์ยังกล่าวด้วยว่าการใช้มาตรการทางทหารเพิ่มเติมเป็นทางเลือกหนึ่งในทางเลือกที่เขาพิจารณาเพื่อลงโทษอิหร่านต่อกรณีปราบปรามผู้ชุมนุม ခါခါအံၤန့ၣ် တၢ်ကစီၣ်ကွဲးက့ၤဝဲဒၣ်လၢအကတၢၢ်န့ၣ် တဲဝဲဒၣ်လၢကျဲအဂၤတဘိ လၢအမဲရကၤကဟူးဂဲၤဝဲဒၣ်ဒီး Iran န့ၣ် မ့ၢ်ဝဲဒၣ်တၢ်ကသူဝဲဒၣ်သုးအဂံၢ်အဘါ ဘၣ်မနုၤအဃိသတးလဲၣ် တဲဝဲဒၣ်ခါခါအံၤ Iran န့ၣ် အဝဲမၤသံဝဲဒၣ်ပှၤကမျၢၢ်သ့ၣ်တဖၣ်န့ၣ် ဂီၢ်မုၢ်ဂီၢ်ပၤလံ. အဝဲမ့ၢ်သူဝဲဒၣ်သုးဂံၢ်ဘါန့ၣ်ဒီး အဝဲစံးဝဲဒၣ်လၢအဝဲအံၤမ့ၢ်ဝဲဒၣ် တၢ်စံၣ်ညီၣ်ဝဲဒၣ် Iran လၢအမၤသံပှၤလၢအပာ်ဖျါထီၣ်သးသ့ၣ်တဖၣ်န့ၣ်လီၤ. တၢ်ကစီၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ် အမဲရကၤကီၢ်ခိၣ် Donald Trump အတၢ်ဟူးတၢ်ဂဲၤ တဘျီကဒီးလၢ Iran အဖီခိၣ် အဃိသတးဒီးန့ၣ်ဒီး တၢ်မၤစၢၤ လဲၤကတုၤလီၤ လဲၤလံန့ၣ်မ့ၢ် အဲၣ်ဒိးစံးဝဲဒၣ်ခီပညီကလဲၣ်န့ၣ်ဒုးပတဲတသ့ဘၣ်. မ့ၢ်ကလဲၤနုာ်လီၤခးဝဲခီဧါ, မ့ၢ်ကမၤဝဲဒၣ် လၢကျဲဒ်လဲၣ်ခီဒုးပတဲတသ့ဘၣ်. ဘၣ်ဆၣ်သနာ်က့ဒီးအတၢ်ကတိၤန့ၣ် ဟးထီၣ်ဝဲဒၣ်လၢ Truth Social အပူၤလံန့ၣ်လီၤ. ဒုးသ့ၣ်ညါတံၤဖိသကိးဖိထဲအံၤလီၤ. တၢ်ဘျုး နၤလၢအဂ့ၤ.